ကဲဘၣ်နံၤလၢအဂ့ၤ တမုၢ်တကိးကိးဒံကိးဂၤနီၤ, ကွၢ်လၢမူခိၣ်ဘ့ၣ်စူၤဒ်နၢ်ဟူနၢ်ပှဲၤနီတမံၤဘၣ်, လၢယအဲၣ်ဒိးကိးကိးဂၤဒ်ဒီး, အဝဲဒၣ် တနံၤညါအဃိဒီး ပိာ်ကန့ၢ်သၣ်ဘ့ၣ်မး, ပပိာ်ကန့ၢ်သၣ်ဘ့ၣ်န့ၣ် ကတဲလၢအဝဲဒၣ် ကန့ၢ်တခိၣ်န့ၣ် အသၣ်ဘၣ်တၢ်အဂီၢ်လီၤ, အပဲာ်လဲၣ်မး အချံဘၣ်တၢ်အဂီၢ်လီၤ. အဝဲဘၣ်ဖဲတပဲာ်တမီၢ်တပဲာ်တမီၢ်မး, အကဲဒၣ် ယကစုၣ်ဆံၣ်အီၤမးနီၤ, ယကစုၣ်ဆံၣ်အီၤန့ၣ် ဒ်သိးလၢအဝဲဒၣ် တုၤန့ၣ်သုညါဒီး တၢ်ယီၤထီၣ်က့ၤကိးဒံဒါ တမုၢ်တကိးမ့ၢ်ဟဲအိၣ်ပှၤဒီး အဝဲဒၣ် အကန့ၢ်အီၣ်ဘၣ်ဝဲမးနီၤ, ပကဒုးအီၣ်ယၤ ပဘၣ်လဲၤဃုဒီးမး နဲၣ်မ့ၢ်အါဃီဒီး အဝဲဒၣ်ဒ်သိးမ့ၢ်က့ၤဒၣ်ပဟ့ၣ်ပြၢစၢၤအီၤ ပကန့ၢ်တၢ်စုၣ်ဆံၣ်ဒံဒါမးနီၤ, တၢ်ပအိၣ်ဖဲဃီတၢ်ဂၤဒုတအိၣ်ဘၣ်နီၤ, မ့ၢ်အိၣ်ကန့ၢ်တၢ်စုၣ်ဆံၣ်တၢ်ဒိးတၢ်လၢ်ယၤနီၤ, ပဘၣ်ဟ့ၣ်ပြၢစၢၤအီၤဒီးလီၤဂာ်ယၤန့ၣ်န့ၣ်မး, အဝဲဒၣ်တဲလဲၣ် ကန့ၢ်ဃီဒီး ထီၣ်ထီၣ်တခိၣ်န့ၣ်လီၤမ့ၢ်ဧါအံၤ ခံခိၣ်ဧါတခိၣ်ဧါ, အအံၤခဲလၢာ်ခဲဆ့ထီၣ်သၢခိၣ်ဧါအံၤ, မ့ၢ်အကျီၢ်ကျဲသးန့ၣ်သၢခိၣ်အံၤ, နာ်က့ အကအိၣ်အပဲာ်လဲၣ်ပဲာ်ဆံးအိၣ်ယမး, နာ်က့အပဲာ်ဆံးလၢဆိကမိၣ်ကိးဒၣ် ကန့ၢ်ဆီကထီမး, ကန့ၢ်ဆီကထီဒီးမ့ၢ်ကန့ၢ်တၢ်လၢအပ့ၢ်မးနီၤ, နာ်က့ကန့ၢ်တၢ်ပ့ၢ်န့ၣ် ပှၤတဲဒၣ် တနီၤနီၤတၢ်န့ၣ် နစုၣ်ဆံၣ်အီၤ နအီၣ်တအဲၣ်ဘဲဘၣ်, အပှ့ၤတဲဝဲ, ဘၣ်မၤလၢဒ်သိး နမ့ၢ်ပအီၣ်ဝဲဒၣ်အတပ့ၢ်အီၤဒ်န့ၣ်, အကဲဒၣ်အဝဲဒၣ်ကတဲလဲၣ်, နအီၣ်အတပှ့ၤဘၣ်မးတဲဝဲ, အလဲၤဂာ်ဒ်န့ၣ်အဃိဒၣ်န့ၣ်, ကဲကလဲၤကလီၤဒီး ပကပိာ်ကန့ၢ်တၢ်ဘ့ၣ်တဖံဧါ တၢ်မုၣ်ပှၢ်တဘ့ၣ်န့ၣ် အပြိလဲၤလဲၤလဲၣ်နကွၢ်န့ၣ်, အပြိက့ၤသံအီၤန့ၣ်, နမ့ၢ်တ့ၢ်ဒီး မ့ၢ်ကန့ၢ်တၢ်နတဘၣ်အီၣ်ဘၣ်မး မ့ၢ်နၤဒီး, တဟဲ နမ့ၢ်အီၣ်ဒီးမံန့ၣ်ယၤတဂ့ၤ, ဝဲ, မ့ၢ်လဲၤဒိၣ်တၢ်ပိာ်ခွါတမီၢ်ဝဲ မံဖုးမံဖုးမးလံ, နတၢ်န့ၣ် မံဖုးမံဖုးလံ, လီၤလဲၣ်လွံၢ်ဒု, မ့ၢ်တဖုးဝဲတ့ၢ်ဒီး မၤနၢၤဝဲလဲၣ်နၤန့ၣ်, မ့ၢ်ဝဲလဲၣ် အဆဲးသးတီၢ်ပျံၤနကွၢ်န့ၣ်မၤတၢ်, လၢကစၢ်ကျီၢ်ဒုတကံလိာ်သးပှၢ်ယဲလီၤပာ်လီၤဒၣ်, ယၤဒုယဒိၣ်တၢ်ဂ့ၤ ယသ့ၣ်ညါယကစၢ်သးမး, န့ၣ်နဒိၣ်တၢ်ဂ့ၤ နသ့ၣ်ညါသးနပာ်သးတကံလိာ်န့ၣ် နဒိၣ်တၢ်, နဒိၣ်တၢ်, ယဒိၣ်တၢ်ဂ့ၤသ့ၣ်လိၣ်ဧါ, နဒိၣ်တၢ်ဂ့ၤဘၣ်ဆၣ်နာ်က့န့ၣ် နမ့ၢ်အီၣ်ကန့ၢ်တၢ်န့ၣ် အလၢအဒိၣ်န့ၢ်ဂၤယၤဒံး. အနၢနသ့ၣ်ညါယၤလဲၣ်မ့ၢ်ယါ. န့ၣ်ဒၣ်နသ့ဃၢၤယၤလီၤမ့ၢ်ယါ. လၢယၤလဲၣ်ဒ်, လၢကဆိးတ့ၢ်လၢကၠီ, အဆိးတ့ၢ်ယၤလဲၣ်, တဲမ့ၢ်လီၤတံၢ်. ယကွၢ်ဝဲဘျီလဲၣ် တဲထံၣ်မးမးန့ၣ်, တဲကလီန့ၣ်ဂ့ၤ. ယၤယတကွၢ်တၢ်ယၤန့ၣ်ဘၣ်. တၢ်မုၣ်ပှၢ်တဘ့ၣ်ကွၢ်န့ၣ် အကလုၢ်ဂ့ၤ. ဝဲယခီခိၣ်လီၤကန့ၢ်သၣ်ဒ်, နဲဒၣ်တဂ့ၤတဂ့ၤန့ၣ် ဆ့ၣ်နီၤဖဲန့ၣ်, ဒီးဖဲန့ၣ်, ကၠီအုမ့ၢ်အဃိဘၣ် ခီတဃိဘၣ်, တဲဖးဒၣ်လၢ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  အဝဲန့ၣ်ဒီးအထီခိၣ်သၢ ဒူမး, ဒူမး, ပမ့ၢ်ညါဒူမး, မုၢ်တဂၤန့ၣ် ပှၢ်အ့ၣ်စူၤအ့ၣ်ခီၣ်န့ၣ် ပှၢ်ဟးထီၣ်ဒ်န့ၣ် ဆဲးဒၣ်တကံဒံဖိ အခါဒီးမၤသးယါလဲၣ်. နထံၣ်ဖဲလဲၣ်, နထံၣ်ကနီၤခါ နထံၣ်ယၤဖဲလဲၣ်, နထံၣ်ကီမ့ၢ်, နထံၣ်ယဟးအ့ၣ်စူၤအ့ၣ်ခီၣ်ဖဲလဲၣ်. မ့ၢ်မး, ထံၣ်ဒ်ကီးအိၣ်သ့အိၣ်ဘၣ်, ခီဆူၣ်ဒၣ်လၢမုၢ်ခံကျါဘၣ်မး. အဝဲတဲဒ်, အဝဲတဲဒ်, လီၤဘျါလၢကၠီ, အတနာ်နနီတဂၤဘၣ်နဟူ, အဝဲတဲဒ်လီၤဘျါလၢကၠီ, ဒိၣ်တၢ်ပိာ်ခွါတမီၢ်သဝဲကဘၣ်မၤကျီတၢ်ယါန့ၣ် မ့ၢ်ဝဲလဲၣ်. ယမ့ၢ်တအဲၣ်နၤဘၣ်န့ၣ်, တၢ်ဘျးဘ့မးကၠီလီၤမ့ၢ်ဝဲ, မ့ၢ်ဝဲလဲၣ်. နဆိကမိၣ်ဆံးယၤဘၢဘၢန့ၣ် မ့ၢ်ဝဲလဲၣ်. အဝဲတဲဒ်, လီၤဂာ်မးလၢပနၢ်ထီၣ်ပူၤဒီဒုလံ, ထီၣ်ပူၤမးတကးနၤဒီးပနၢ်ထီၣ်ပူၤ. အဲၣ်ကန့ၢ်သၣ်ဘ့ၣ်အဲၣ်အီၤတဲနၤ, နဲဒၣ်န့ၣ်နီၣ်ဖျၢၣ်ဒံးဘၣ်နဟူတဲနၤ, တနီၣ်ဖျၢၣ်ယစုဘၣ်အလၢန့ၣ်လၢ ယပိၢ်န့ၢ်ဘျၢဒံး, စုဘၣ်န့ၣ် နဟးဖီၣ်တၢ်လၢခါဃၢၤ နဟ့ၣ်ဖီၣ်ကန့ၢ်သၣ်ဘ့ၣ်. ပှၤတဲပိာ်မုၣ်န့ၣ်, အဝဲဒၣ် အမုၣ်ကနီၤခါန့ၣ် ဖိသၣ်ခွါလၢအကိးဒၣ်ဆူၣ်ဆီ, ခါခိၣ်ကၠီၤ ခါခံကၠီၤ ဆီထီၣ်အီၣ်ဒၣ်န့ၣ်ဧါ. မ့ၢ်တဲလၢမုၢ်ပှၢ်ဘျီန့ၣ် ဆီဝဲလံာ်ပူၤဘ့ၣ်ထီၣ်ဒီပူၤလီၤလီၤန့ၣ်အံၤ အဝဲတၢ်တဖှဲးလီၤအံၤ, အခါန့ၣ်တဲတနၢၤလီၤဝဲန့ၣ် ဖိသၣ်ခွါခါန့ၣ် နလိၣ်ဘၣ်မတၤဒ်လဲၣ် ကကၠီကပှ့ၤန့ၣ်နၤ, တုၤလၢနမုၢ်ပှၢ်ဝဲန့ၣ် နလိၣ်ဘၣ်န့ၣ် အိၣ်ခိး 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 free န့ၣ်လီၤ. နဒ့းပ့လ့ၣ်ဖံးတီၤသးတကိၢ်မး 25 ဘး နမ့ၢ်သးလီၢ်ကကၠီကပှ့ၤနၤ, 25 ဘးမးပှ့ၤယၤတန့ၢ်ဘၣ်, အဝဲတဲဒ် အမ့ၢ်မ့ၢ်နတဲန့ၣ်, နဒ်ယတတဲအါဘၣ်မး, နတဲ 25 ဘး ယဖိတဲန့ၣ် အလီၤတံၢ်လံမး, နာ်က့ၤန့ၣ် ကတဲယၤလဲၣ် နန့ၣ်လၢနပာ်လီၤန့ၣ် ဘူၣ်တဂ့ၤ အဖးဒိၣ်ညါ ဆိကမိၣ်န့ၣ် နတဲယၤတမီၢ်န့ၣ်, ဘူၣ်ဂ့ၤဧါ, ဘူၣ်မ့ၢ်ဂ့ၤ, နဒ့းတဘ့ၣ်ဘၣ်, ဖဲဒီးပတလံဘၣ်, မ့ၢ်ဝဲ, အအံၤဒၣ် ဒ်ဆူၣ်တဘိမး ပတလံဘၣ်, အဝဲတဲဒ်အဲၣ် အိၣ်အလီၤဘျါလၢကၠီဝဲ, နတဲတၢ်တထံၣ်န့ၣ် လီၤဂာ်မၤယၤန့ၣ် ပှၤညီဖးနးတဂၤန့ၣ်, နးသံနးချၢ, ဘိအပီၢ်ကျိၤပီၢ်ကျဲအါ, ဒီးအကျိၤနပီၢ်ဘူၣ်ဧါ နဟးတၢ်ဃၢၤဒ့ဘျီခီ ပှၤဘ့ကိးဒီး ပ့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  နပီၢ်လၢကျိၤထံၣ်လီၤဘျဲးလၢဝဲဒီး, နကးကွၢ်ဒီး, နပီၢ်ကျိၤန့ၣ်ဘၣ် ယမၢပီၢ်ကျိၤတၢ်ဖံးတၢ်မၤ ပှၤကူၣ်တၢ်, ကူၣ်အီၣ်ကဲအီၤ, နပီၢ်ကျိၤလၢ, နပီၢ်ကျဲလၢ ကကျဲမုၢ်ဘၣ်, ဒီးလၢညါခါနထံၣ်န့ၣ် မ့ၢ်ယၤပတကူၣ်ပတကဲအီၣ်ဘၣ်န့ၣ်, ထံၣ်ဝဲ, နလဲၤထံၣ်ညီသ့လဲၣ်, ပတဲဝဲထံၣ်န့ၣ် တလံကီၢ်လံဘၣ်လီၤ ပထံၣ်ဘၣ်နာ်က့ ပတဲဟ့ၣ်ပှၤဒီး, မ့ၢ်အီၤ, ယၤန့ၣ် ပှၤတဲယဂ့ၢ်ဘၣ်န့ၣ်ယၤ, နမ့ၢ်ကျိးဝဲ ပကတဲအီၤနဂ့ၢ်ဧါ တၢ်နတကျိးဘၣ်, မ့ၢ်အီၤ, ဒီးဒိၣ်တၢ်ပိာ်ခွါ တကဲမးပှၤတဲဂ့ၢ်က့ၤ တဲပှၤတဲဂ့ၢ်ချၢဒ်ထံၣ်ယၤ လၢလၢနမိၢ်မးတဲဝဲ ပှၤညီလၢမ့ၢ်အဲၣ်ဘၣ်နၤဂၤန့ၣ် ဘုၣ်ဘၣ်ဆီဟးဂီၤ, ယမိၢ်န့ၣ်ဒီးဘုၣ်ဘၣ်ဆီဟးဂီၤ, ဆီဟးဂီၤမးကးလၢထိးဟးဂီၤ, မ့ၢ်အီၤ, အန့ၣ်အီၣ်ဝဲပျီမ့ၢ်ဧါ, ထိးဂီၤဆီဂီၤပှၤအီၣ်ဝဲဒီး, ဟဲဝဲ, ထိးဂီၤဆီဂီၤပှၤအီၣ်ဝဲဒီးအီၣ်ဝဲပျီမ့ၢ်ဧါ, နအီၣ်ခါနတကိးလၢၤပှၤဒီး လၢအခါမးနတဲပှၤသ့လီၤ မ့ၢ်နၤသ့ၣ်, တၢ်တဲပှၤတတဲနၤဘၣ်လၢ ယတဲနၤတမ့ၢ်ဘၣ်မး, ဒ်ပကတဲယၤလဲၣ်ဒၣ်, တဲအါတဲဂ့ၤ တၢ်မ့ၢ်အိၣ်တထံၣ် ယတဲနၤကန့ၢ်တၢ်အီၣ်တဂ့ၤန့ၣ် အိၣ်တထံၣ်န့ၣ်လီၤ အဂၤတဲအါနၤမုာ်လၢၤဘၣ်, မ့ၢ်တအီၣ်ဘၣ်န့ၣ် အီၣ်ဘၣ်ဒ်သိးလၢတဲထံလီၤယဲ တၢ်ဘၣ်ကဘၣ်မၤကျဲယါလၢဘိလဲၣ်, ယမ့ၢ်တအီၣ်ဘၣ်ဒီး, ပှၤတအီၣ်ယၤ ယမ့ၢ်အီၣ်ဒီးပှၤကအီၣ်ယၤ ဘၣ်ဒီးယတအီၣ်ဘၣ်ကသါတၢ်ကီ, ယမ့ၢ်အီၣ်န့ၣ်တၢ်တူၢ်ဘၣ်အိၣ်မး ယဘၣ်တူၢ်ဝဲနၤတချုးဂီၤ ပှၤတၢ်အိၣ်မူပူၤအံၤ အနးဒိၣ်ကတၢၢ်လၢမၤလံ အဝဲကတဲလီၤနီၤ, ပကန့ၢ်တၢ်ဘ့ၣ်ဒုး ကဝံၤလီၤ, အဝဲတဲယၤဒီးလံ တၢ်မိၢ်ပှၢ်တဘ့ၣ်, နနတဲယၤရၤမး ကိးဂၤခဲမနၤ ယဖးက့ၤနီၤ တုၤနထီၣ်ပျၢ်ဒံး, ယလၢကထီၣ်ပျၢ်န့ၣ် နကထီၣ်ပျၢ်ဆၢလၢတၢ်မဲာ်ညါလၢတၢ်ဖီခိၣ်န့ၣ် နသးကမၣ်ဖုး ပှၤညီနမိၢ်သဝၤ မ့ၢ်သးကမၣ်န့ၣ် နဘၣ်ပာ်ဃါဃ့လံမး, အိၣ်တဲအါတဲဂီၢ်လီၤ တကိးသ့ၣ်တဲဒၣ်ပှၤမိၢ်ပှၢ်မ့ၢ်တၢ်တဲအါဒိၣ်မး, ဒီးလၢတမုၢ်တကိးသ့ၣ်ကွၢ်အံၤ တၢ်မူကိးဒံဂၤ စံးဘျုးသုလၢကၠီနီၤ မ်ယွၤကဆိၣ်ဂ့ၤသုလၢဟံၣ်ဖိဃီဖိကိးဒံဂၤတက့ၢ်နီၤ, bye bye.